ဂီၤနံၤဟါနၤလၢအဂ့ၤ ပှၤဖိခဲလၢာ် ပာ်ဖျါသုတၢ်ကစီၣ်တခါ ဖဲလၢသုးက့ 6 နီၤ မဟါတနံၤ သုးက့ 6 သုးပာ်ဖှိၣ်ပာ်ဃုာ်ဒီး ခံထံၣ် ကီၢ်သူလ့ၤအါမ့ၢ် ဒီး PDF ဒီး အဝဲသုးပာ်ဖှိၣ်သ့ၣ်တဖၣ်န့ၣ်မ့ၢ် မဟါတနံၤတၢ်ကစီၣ်လီၤလံတဘျုးခါလၢတဲဝဲလၢ လဲၤထီၣ်ဝဲဒၣ် သုးမီၤစိရိၤအပၢၤကီၢ်အတၢ်လီၢ်ဖဲ ဝဲက့မရီ တီၢ်ကလ့မ့ၢ်မး သုးမီၤစိရိၤပၢၤကီၢ်ဝဲလီၤဖဲန့ၣ်န့ၣ် တဲလၢအိၣ်ဆီလီၤသးမၤတံာ်တာ်တၢ်အါမးအဃိသတးဒီး လီၤဆီဒၣ်တၢ်သုးခိၣ် စ့ဝါ တီခိၣ်မဲဒီးလဲၤဝဲဒၣ် လဲၤထီၣ်ဝဲဒၣ်န့ၣ်လီၤ. စးထီၣ်ထီၣ်ဝဲဒၣ်လၢမဟါနံၤဂီၤခီ 5 နၣ်ရံၣ် ဒီးတုၤလၢ 11 နၣ်ရံၣ်ဘျီထီၣ်ဝဲန့ၢ်ဝဲဒၣ်န့ၣ်လီၤ. ဒီးထီၣ်ဝဲန့ၢ်ဝံၤန့ၣ် မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်အါအါဂီၢ်ဂီၢ် ဒ်သိးပာ်ဖျါဝဲအသိးနီၤ အဝဲ သုးခိၣ်စ့ဝါ ဟဲက့ၤပာ်ဖျါထီၣ်က့ၤဝဲလံ လၢမၤန့ၢ်ဝဲဒၣ် ကျိဖးဒိၣ်ပာ်ယံၤ ကျိဖိပာ်ယံၤမ့ၢ်နီၤ အဝဲ စဲးလးပာ်ယံၤ ဖဲန့ၣ်န့ၣ်ကွၢ်ခဲလၢာ်ခဲဆ့ထံလီၤနီၤ ဒီး သုးမီၤစိရိၤပၢၤကီၢ်တၢ်လီၢ်ကျိဖးဒိၣ်ကျိအိၣ်ဂ့ၤရၤဒီး ဆိကမိၣ် ပၢၤကီၢ်တၢ်လီၢ်လီၤ ဆိကမိၣ်လၢကျိတအိၣ်ဂ့ၤထဲဘၣ် တၢ်ကျိဂ့ၤရၤဒီး အဃိသတးန့ၣ် အဝဲမ့ၢ်ဒၣ် ကီၢ်သူလ့ၤ သုးမုၢ်ဒိၣ်အသးသဟီၣ် အဃိသတးဒီးမၤနၢၤတၢ်န့ၣ်လီၤ. ဒီးဆူမဲာ်ညါ တၢ်မၤဒ်နၢၤဒ်အံၤန့ၣ် ပဆၢမုၢ်လၢ်စ့ၢ်ကီးလၢ ကအိၣ်အါထီၣ်ကွ့ၢ်ကွ့ၢ်တုၤလၢ ကီၢ်သူလ့ၤန့ၢ်က့ၤတၢ်သဘျ့ဒီး သူၣ်လီၤဆီလီၤဘၣ်က့ၤ ကီၢ်သူလ့ၤအကီၢ် ဒီးအိၣ်ဒီးတၢ်လဲၤတၢ်က့ၤလၢတၢ်ပာ်ပနီၣ်ကသ့အဂီၢ်န့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. အဃိသတးဒီးကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်ဂံၢ်ဆူၣ်ထီၣ်လံဒီး ပာ်ဖှိၣ်အါထီၣ်မ့ၢ်ပာ်ဖှိၣ်သကိးသးဒီးဆူမဲာ်ညါနာ်လၢ တၢ်မၤနၢၤန့ၣ်ကအိၣ်ဒၣ်တၢ်လီၤနီၤ. သုးမီၤစိရိၤလၢမၤအၢမၤသီတၢ်ဒုးအံၤဒုး တၢ်မၤသံမၤဝီထံဖိကီၢ်ဖိလဲၤလိာ်ဒီးပှၤကွၢ်ကီၢ်ခါပှၤ ပ့ၢ်ဆိပှၤမၤ ပှၤကးက့ၤတၢ်လဲၤတၢ်လဲၤ ပှၤကးတံာ်ဝဲဒၣ်တၢ်ဟဲနုာ်ကျဲကိးကပၤဒဲးန့ၣ်လီၤ. ဒီးဒ်န့ၣ်အသိးစ့ၢ်ကီးပှၤအိၣ်ဖှိၣ်အါမးလၢ ထံကီၢ်အိၣ်ဖှိၣ်တဘျုးလံလၢအဝဲသ့ၣ်ကဟံးဂ့ၢ်ဝီကလဲၣ် မ့မ့ၢ်ဒီးကမၤ ကမၤ ဟးဂီၤက့ၤအတၢ် အကျိၤအကျဲကလဲၣ်မ့ၢ်နီၤ. ဒီးအဃိသတးလီၤဆီပဝဲကီၢ်သူလ့ၤ ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်ဒီး ပကဘၣ်မၤ ပာ်ဆူၣ်သးပာ်ဖှိၣ်သးမၤနၢၤအီၤစ့ၢ်ကီးန့ၣ်လီၤ. တၢ်ဘျုး